ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 23 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤကတဲဘၣ်တၢ်ကစီၣ်လၢ Albino Tiger Column နီၤ, ဘီၣ်သိၣ်ဝါသုးကျိၤထုးထီၣ်လီၤဝဲတၢ်ဒုးကစီၣ်နီၤ, ထုးထီၣ်လီၤဖဲ လါအီကူး 22 သီနီၤ 2023 နံၣ် ကီးတရံးကီၢ်ဆၣ်နီၤ. စးထီၣ်ဖဲလါအီကူး 9 သီနီၤ 2023 နံၣ် တုၤလၢလါအီကူး 16 သီနီၤ 2023 နံၣ် ဖဲကီးတရံးကီၢ်ဆၣ်အကိပူၤန့ၣ် ဖဲယွၤသ့ၣ်ကိနီၤ ဒီးကၠီၣ်စဲၣ်သဝီ ဒုၣ်ဒါသုးမီၤစိရိၤအိၣ်ဆီလီၤအသး အတၢ်လီၢ်တတီၤန့ၣ် ဘီၣ်သိၣ်ဝါသုးကျိၤဘံၣ်ဘၢ သုးဒ့သ့ၣ်တဖၣ်မ့ၢ်လၢ South Eagle PDF နီၤ, ကျားဖြူစစ် အဝဲဒၣ်ဘီၣ်သိၣ်ဝါသုးကျိၤသုးဒ့လွံၢ်, ဘီၣ်သိၣ်ဝါသုးကျိၤသုးဒ့ယဲၢ်ဒီး Duty Soldier PDF, drone အသုးကရၢနီၤ, ဒီးနဂါးဖြူသုးကျိၤနီၤ, သုးပာ်ဖှိၣ်သ့ၣ်တဖၣ်န့ၣ် လဲၤခးဝဲဒၣ်ဒုၣ်ဒါသုးမီၤစိရိၤဒီး ပဒ့သး မ့ၣ်ပိၢ်အဒီတၢအါအါနီၤ, တတၢၤလီၤဒီး drone မ့ၣ်ပိၢ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤသံဝဲဒၣ် 13 ဂၤနီၤ, ဘၣ်ဒိဝဲဒၣ်နွံဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤတၢၤလီၤဒီး drone မ့ၣ်ပိၢ်လၢ အတွဲလိုက်မး ခီမ့ၢ်လၢ တမ့ၢ်တဖျၢၣ်လၢၤဘၣ်နီၤ, drone မ့ၣ်ပိၢ်န့ၣ် ပှၤတွဲဃုာ်လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်ယၤန့ၣ်နီၤ. အဝဲလဲၤတၢၤလီၤအဃိန့ၣ် ဒုၣ်ဒါသုးမီၤစိရိၤန့ၣ် တထံၣ်ဃီန့ၣ် သံဝဲဒၣ် 13 ဂၤတၢ်လီၢ်တတီၤနီၤ, ဘၣ်ဒိဝဲဒၣ်နွံဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါအီကူး 18 သီ တုၤလၢလါအီကူး 19 သီ 2023 နံၣ်န့ၣ်နီၤ, ဘီၣ်သိၣ်ဝါသုးကျိၤသုးဒ့သၢနီၤ, ဒီး KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 27 အသုးက့သုးကျိၤသုးဒ့လွံၢ် ဒီးပၠၤလွါသုးကရၢနီၤ, တၢ်လၢပၠၤလွါန့ၣ် ဘျ့ဘျီၣ်ဝါသုးကရၢနီၤ, ဒီးကလိသုးကျိၤ ဒီး drone သုးကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး လဲၤခးဝဲဒၣ်ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်ဖဲ တီၤကၠါအ့ အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤနီၤ, ဒီးကီးတရံးမၠၣ်ဝတံၤ တီနီၢ်ထံလီၤဆူအဂီၤထံးနီၤ, ဒီးတီၤကၠါအ့ အဝဲဒၣ်ဒုၣ်ဒါသုးမီၤစိရိၤအသုးပလံၤယဲၢ်စခါနီၤ, ဒီးတီၤကၠါအ့ အဝဲဒၣ်ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲ ကၠိနီၤ, လၢကၠိတၢ်လီၢ်တတီၤခဲလၢာ်န့ၣ် လဲၤနုာ်ခးဝဲတဘျီဃီအဃိဒီး ဒုၣ်ဒါသုးမီၤစိရိၤတကပၤန့ၣ် တၢ်လီၢ်တတီၤန့ၣ် သံဝဲဒၣ် အဆၣ်သၢဖိ သုးခိၣ်တဂၤနီၤ, ဒီး အခိၣ်ဒီး အခိၣ်လၢအဂၤသ့ၣ်တဖၣ်နီၤ, ဆၣ်သၢဖိန့ၣ်တဂၤဒီး အခိၣ်ဆၣ်တဖိ အဆၣ်ခံဖိန့ၣ် အဝဲဒၣ်ခဲလၢာ်န့ၣ် အိၣ်ဝဲဒၣ်လွံၢ်ဂၤနီၤ, ဒီး အဝဲဒၣ်အတၢ်ဘၣ်ဒိဘၣ်ထံးအိၣ်ဒံး 15 ဂၤန့ၣ် သ့ၣ်ညါဘၣ်န့ၣ်လီၤ. တၢ်လၢအဝဲတတီၤန့ၣ် သံဝဲဒၣ် ခဲလၢာ် 13 ဂၤမ့ၢ်နီၤ, ဖဲတၢ်လီၢ်တတီၤန့ၣ် သံဝဲဒၣ် အသုးခိၣ်တဂၤနီၤ, ဆၣ်သၢဖိသုးခိၣ်တဂၤဒီး အဆၣ် အဝဲဒၣ် အလီၢ်လၢခိၣ်နၢ်လၢအဂၤသ့ၣ်တဖၣ်န့ၣ် အလီၢ်ဒီးအိၣ်လၢခိၣ်နၢ်လၢအဂၤသ့ၣ်တဖၣ်န့ၣ် သံဝဲဒၣ်ခဲလၢာ်န့ၣ်လွံၢ်ဂၤနီၤ, ဒီးဘၣ်ဒိဝဲဒၣ် 15 ဂၤန့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်လၢဘီၣ်သိၣ်ဝါသုးကျိၤ page နီၤ, အဝဲဒၣ်ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ, ကွဲးလီၤဝဲလၢ အဝဲဒၣ်ဘီၣ်သိၣ်ဝါသုးကျိၤမ့ၢ်နီၤ Albino Tiger Column နီၤ, ဘီၣ်သိၣ်ဝါသုးကျိၤကီးတရံးတၢ်ဒုးကစီၣ်ပာ်ဖျါနီၤ, မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. အဝဲဒၣ် ဘီၣ်သိၣ်ဝါသုးကျိၤန့ၣ် သုးဒ့အိၣ်တဘျုးဒ့ညါနီၤ, သုးဒ့ခဲအံၤပာ်ဖျါဝဲဒၣ်ခဲအံၤန့ၣ် သုးဒ့ခံ သုးဒ့ သုးဒ့လွံၢ်နီၤ, သုးဒ့လွံၢ်, အဝဲဒၣ်ဘံၣ်ဘၢသုးဒ့န့ၣ် South Eagle PDF နီၤ, အဝဲဒၣ်သုးဒ့လွံၢ်န့ၣ် သုးဒ့လွံၢ်ဒီးအဝဲဒၣ် သုးဒ့ယဲၢ်န့ၣ် Duty Soldier နီၤ PDF drone သုးကရၢနီၤ, ဒီးနဂါးဖြူသုးကျိၤ ပာ်ဖှိၣ်မၤသကိးဝဲဒၣ်နီၤ, မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. မ့ၢ်ဝဲဒၣ်လၢသုးခိၣ် ဖုကၠီၤသဲးနီၤ, ဖုကၠီၤသဲး အစုဒုၣ်စုတီၤဖီလာ်အသုးဒ့သ့ၣ်တဖၣ်န့ၣ်လီၤနီၤ. ဒီးကတဲဘၣ်ဝဲဒၣ်ဖဲမဟါတနံၤ ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်နီၤ. မဟါတနံၤန့ၣ် စးထီၣ်ခီၣ်ထံးလၢတၢ်ကစီၣ်ဖဲယတဲတဘိလီၤနီၤ, ကညီကီၢ်စဲၣ်ကီးတရံးန့ၣ်နီၤ, သံဝဲဒၣ် 13 ဂၤနီၤ, ဒီးလၢစကဲၣ်ကီၢ်ဒိၣ်ရွှေဘိုကီၢ်ဆၣ်ပူၤန့ၣ် သံဝဲဒၣ်ခံဂၤနီၤ, စကဲၣ်ကီၢ်ဒိၣ်လၢမိၢ်ယွၤမါဒလ့န့ၣ် အကါကျဲန့ၣ် သံဝဲခံဂၤနီၤ, စကဲၣ်ကီၢ်ဒိၣ်လၢကနံၤကီၢ်ဆၣ်ပူၤန့ၣ် ပှၤဖီၣ်သမူန့ၢ်ဝဲတဂၤနီၤ, မကွေးကီၢ်ဒိၣ်လၢယ့ၣ်ယိၤကီၢ်ဆၣ်အပူၤန့ၣ် သံဝဲသၢဂၤ, မကွေးကီၢ်ဒိၣ်လၢမၠဲၣ်ကီၢ်ဆၣ်အပူၤသံဝဲသၢဂၤ, မကွေးကီၢ်ဒိၣ်လၢဂၣ်ဂီၤကီၢ်ဆၣ်အပူၤန့ၣ် သံဝဲဒၣ်သၢဂၤ, မကွေးကီၢ်ဒိၣ်လၢပၣ်ကီၢ်ဆၣ်အပူၤန့ၣ် သံဝဲတဂၤ, မကွေးကီၢ်ဒိၣ်လၢယ့ၣ်နၤဆီဝ့ၢ်ပူၤန့ၣ် သံဝဲတဂၤနီၤ. ဆီကီၢ်စဲၣ်လၢတံၢ်တဲၣ်ကီၢ်ဆၣ်ပူၤန့ၣ် အဝဲဒၣ်ဟဲ ဟဲပာ်လီၤတၢ်စုကဝဲၤခံဂၤနီၤ, တၢ်ကစီၣ်တဘိန့ၣ်ဘၣ်နီၤ မ့ၢ်ဝဲဒၣ်လၢ ယဲနီၤ, ယဲန့ၣ် ဟဲပာ်လီၤတၢ်စုကဝဲၤခံဂၤနီၤ, ဟဲစိာ်ဃုာ်ဝဲဒၣ်ဒီးတၢ်စုကဝဲၤဒီးကျိဒီး G4 ဝဲဒၣ်, G4 G3 လဲၣ်နီၤ, ဟဲပာ်လီၤဝဲတၢ်စုကဝဲၤဒီး ပှၤဟ့ၣ်လီၤအခိၣ်ဖးလၢစ့ပယီၤန့ၣ် အကလီၢ် 50 နီၤ, တဂၤ 50 50 နီၤ, တၢ်ကစီၣ်ပာ်ဖျါမ့ၢ်တခါနီၤ. တနီသရံၣ်ကီၢ်ဒိၣ်လၢယ့ၤဖၠူကီၢ်ဆၣ်ပူၤန့ၣ် သံဝဲတဂၤနီၤ. တနီသရံၣ်ကီၢ်ဒိၣ်ယ့ၤဖၠူ တၢ်ကစီၣ်န့ၣ် ပတဲဖဲလံနီၤ, ပကိကီၢ်ဒိၣ်လၢဖၠူကီၢ်ဆၣ်ပူၤနာ်က့န့ၣ် သံတဂၤနီၤ, လၢသုးက့သၢလီၢ်ကဝီၤနီၤ, အဝဲဒၣ်ပကိဒၣ်ဖၠူကီၢ်ဆၣ်ပူၤန့ၣ် အဝဲဒၣ်သံဝဲဒၣ်တဂၤနီၤ, ပှၤလဲၤဆီခးန့ၣ် sniper ဒီးတၢ်ကစီၣ်ပူၤန့ၣ် ထံၣ်ဘၣ်က့ၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်ကစီၣ်န့ၣ် တဲအတၢ်ဟဲပာ်လီၤတၢ်စုကဝဲၤန့ၣ် ဖဲတၢ်တလါအတီၢ်ပူၤန့ၣ် ဖဲတလါခံလါအတီၢ်ပူၤန့ၣ် အနီၣ်ဂံၢ်နီၣ်ဒွးန့ၣ် ထီၣ်ဘးတုၤလၢ အဂၤယဲၢ်ဂၤ တၢ်မၤလၢစးလီၤခီၣ်ထံးဒံးဘၣ်ညါမးနီၤ. တၢ်ကစီၣ် NUG ပဒိၣ်ထုးထီၣ်တၢ်ကစီၣ်ပူၤန့ၣ်တဘိနီၤ, ဟဲပာ်လီၤတၢ်စုကဝဲၤန့ၣ် ဟဲထီၣ်ဒီးအဟံၣ်ဖိဃီဖိ ဟဲထီၣ်ဒီး န့ၣ်ခဲလၢာ်မးနီၤ, လၢအခိၣ်အနၢ်လဲၤလဲၤလၢ်အကျါန့ၣ် ဟဲထီၣ် ဟဲပာ်လီၤတၢ်စုကဝဲၤ ဟဲမၤသကိးတၢ်ဒီး PDF ဖိသ့ၣ်တဖၣ်နီၤ, ကဲ CDM မးနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ကလီၤပှီၤန့ၣ် ဘူးထီၣ်ဘူးထီၣ်လီၤနီၤ. မ့မ့ၢ်လၢအဝဲသ့ၣ်ကစၢ်ကဒဲဒဲဒ်တဆှီနီတစဲးဘၣ်နီၤ, မ့ၢ်စီၤမဲလိဒံး အမၤ သတင်းစာရှင်းလင်းပွဲ န့ၣ် ရှင်းလင်း တၢ်ကစီၣ်န့ၣ် အဝဲ တဲဒၣ်ကလုာ်ဒူၣ်မးနီၤ, တဲဆါဝဲဒၣ် ပဝဲဒၣ်ကလုာ်ဒူၣ်ဖိနၤတၢ်နီၤ. နာ်က့ပှၤယါန့ၣ် တနံၤနံၤအတၢ်သံန့ၣ် အဝဲသ့ၣ်န့ၣ် တအၢၣ်လီၤသးနီတစဲးနီၤ, အတၢ်သံစရီန့ၣ် တတဲဖျါနီတစဲးဘၣ်. မ့ၢ်အဝဲဒၣ် ပဝဲဒၣ်ပှၤသံန့ၣ် ပာ်ဖျါနီၤ, ဒ်သိးကရံၣ်နံၤန့ၣ် ပှၤသုးဖိမ့ၢ်လီၤတဂၤဂ့ၤ ပှၤသုးဖိဂ့ၤ သရၣ်ဂ့ၤ သုးခိၣ်ဂ့ၤနီၤ, တီၣ်ထီၣ်ဝဲလၢ line ပူၤခဲလၢာ်နီၤ, မၤဘူၣ်မၤဘါဝဲ ခူၣ်လီၤဘါဘၢဝဲန့ၣ် မၤဝဲဖျါရှဲရှဲပျီပျီလီၤ. ဒုၣ်ဒါသုးမီၤစိရိၤတၢ်သံစရီနာ်က့န့ၣ် ဖီၣ်လီၤဝဲခဲလၢာ်လီၤမးနီၤ, အကၠိၣ်အဂီၤန့ၣ် အဝဲသ့ၣ်န့ၣ် တပျးဝဲဘၣ်နီၤ. တၢ်ကစီၣ်န့ၣ် မဟါန့ၣ် ထံၣ်ဘၣ်တဘိန့ၣ် ကရံၣ်နံၤကီၢ်စဲၣ်န့ၣ် အဝဲဒၣ် အသ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအထဲကါတခိၣ်န့ၣ်လီၤ. ကန့ၣ်အဃိန့ၣ် အထဲကါတခိၣ်န့ၣ် NUG ပဒိၣ်န့ၣ် တၢ်ကဟ့ၣ်လီၤအခိၣ်ဖးမးနီၤ. မ့မ့ၢ်လၢဆီကီၢ်စဲၣ်ပှၤန့ၣ် အပူၤတ့ၢ်ခိၣ်န့ၣ် မၤဟးဂီၤဝဲဒၣ် ဒုၣ်ဒါသုးမီၤစိရိၤအထဲကါခံခိၣ်ဘၣ်ဒီး ခံခိၣ်န့ၣ် ပှၤဟ့ၣ်လီၤအခိၣ်ဖးန့ၣ် လၢက့ပယီၤန့ၣ် အကလီၢ် 4000 မးနီၤ. အအံၤန့ၣ်လၢကရံၣ်နံၤကီၢ်စဲၣ်ပှၤန့ၣ် ပှၤမ့ၢ်အခိၣ်ဖးဒီးတခိၣ်ဒီး ဘၣ်မ့ၢ်လၢ 2000 မးနီၤ. ဘၣ်ဒီးအဝဲဒၣ်န့ၣ် တမ့ၢ်ဟးမၤဟးဂီၤဒီး သ့န့ၢ်ဝဲလၢပ့ၢ်နီၤ. အဝဲဒၣ်တၢ်ဒုးကဲထီၣ်ဘျီဝဲ ခးဝဲဒီးတသ့န့ၢ်ဝဲန့ၣ်မး, သ့န့ၢ်မး ဟဲက့ၤနီၣ်ဝဲအံၤဘၣ်နီၤ. တၢ်ကစီၣ်ပာ်ဖျါဖဲန့ၣ်တခါဒ်နီၤ. မ့ၢ်ဝဲတၢ်ကစီၣ်လၢမုာ်ခဲလၢာ်နီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီတခါန့ၣ် ပာ်ဖျါဒၣ်အိၣ်ဒၣ် 38 ဂၤနီၤ. 38 န့ၣ် ပၣ်ဃုာ်ဒၣ်လၢအဟဲပာ်လီၤတၢ်စုကဝဲၤမးနီၤ, ပာ်လီၤတၢ်စုကဝဲၤယဲ ဖီၣ်သမူန့ၢ်ဝဲတဂၤယဲ, အသံနီၢ်နီၢ်န့ၣ် 35 ဂၤနီၤ. အဝဲဒၣ်အသမူဃီန့ၣ် ပာ်သၢဂၤမး, နီၢ်နီၢ် 38 ဂၤ. မ့မ့ၢ်လၢဝဲဒၣ် ERO ဒီး PDF တၢ်ပၢဆှၢကရူၢ်ကရၢတပၤန့ၣ် ဖဲမဟါတနံၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အဂီၢ် တအိၣ်ဝဲနီတဂၤဘၣ်န့ၣ်လီၤ. မ့ၢ်ဝဲတၢ်ကစီၣ်လၢအမုာ်လီၤ မဟါတနံၤ 38 ဂၤနီၤ, လၢဝဲဒၣ်တၢ်ဖီၣ်စုကဝဲၤတအိၣ်ဝဲနီတဂၤဘၣ်နီၤ. မ့ၢ်လၢတၢ်ကစီၣ်အမုာ်န့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲဒၣ်ပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကီၢ် ယတၢ်ကစီၣ်အံၤ အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.